ကဲ ပုၢ်သ့ၣ်ဝဲၢ်သ့ၣ်နီၤ, တၢ်တဟါညါအံၤဒုး ပတိၢ်လိာ်ဒီးသးဒီး Karen Library လံနီၤ. တၢ်အဃိန့ၣ်ဒုးဒီး ပုၢ်ဝဲၢ်ဖိတနီၤနီၤဒုး ကအိၣ်ခိးကွၢ်လၢ်ယၤဖးယံာ်လံနီၤ. တချုးတဒါအါယဲၢ်ဘၣ်နီၤ, နာ်က့ဒီးတၢ်တဟါအံၤနီၤ ကတဲန့ၢ်သုတၢ်လၢပျၢၤတယုၢ်နီၤ, တၢ်တဲပူတယုၢ် တၢ်တဲတယုၢ်ဒုး တၢ်တဲလၢပျၢၤဖးယံာ်လံနီၤ. ဘၣ်ဆၣ်ဒီးယကနၣ်ဒုးမုာ်ယဲၢ်ဃိန့ၣ်ဒုးဒီး ယကတဲန့ၢ်သုနီၤ. တၢ်တဲမုၢ်နၢ် တၢ်တဲပူ တၢ်တဲလၢပျၢၤနီၤ. ဘၣ်ဆၣ်ဒီးအဝဲဒၣ် တၢ်တယုၢ်အံၤဒုးကထီဝဲတကဲးနီၤ, အဃိန့ၣ်ဒုးဒီး ကီကနၣ်ဝဲကယီကယီနီၤ. ယကမၤန့ၢ်သုလၢချ့ကတၢၢ်ယဲၢ်လီၤနီၤ တဘျီညါအံၤနီၤ. တၢ်အဃိနီၤ ပတမၤယံာ်မၤနီၢ်လိာ်သးဘၣ်နီၤ, ပကလဲၤလၢတၢ်တဲလီၤနီၤ. တဘၣ်သးပ့ၤနီၣ် subscribe, like ယ share ယတဂ့ၤနီၤ. တၢ်အဃိနီၤ တၢ်တဲဝဲဒၣ် တၢ်တဲတယုၢ်အံၤန့ၣ်နီၤ ပကိးဝဲခိၣ်တီန့ၣ်လၢ ဖုတကံၤဘီနီၤ, ဖုတကံၤဘီ ဖုသးပှၢ် ဖုသးပှၢ် ကၠီပှၢ်ဖိတအိၣ်လံၤတအိၣ်တဂၤနီၤ. တၢ်တဲဒၣ်တဘျီနီၤ လၢတဝီ ဖိၣ်ဃဲတဝီဖိတဖျၢၣ်အပူၤန့ၣ်နီၤ, တဝီဒီးဟံၣ်ခိၣ်ဒုး ဖဲကၠိၤတၢ်ဆၢကတီၢ်ဝဲန့ၣ်န့ၣ် ဟံၣ်ခိၣ်ဒုးကအိၣ်လၢအဒူၣ် 30 ဃၣ်ဃၣ်နီၤ. ဒီးတၢ်တဲဒၣ်လၢ တဝီပူၤန့ၣ် ဖုသးပှၢ်အိၣ်တဂၤနီၤ. ဖုသးပှၢ်အိၣ်တဂၤန့ၣ်ဒုး တၢ်ပာ်ကဲအီၤက့ၢ်လီၤ. အဂ့ၢ်ဒ်အံၤ အဝဲတဆီဟံၣ်ဆီဃီဘၣ်. ဘၣ်ဆၣ်ဒီးဖဲဒူပူၤတဝီဖဲန့ၣ်န့ၣ် ပှၤပာ်ကဲအီၤလၢတဝီခိၣ်နၢ်က့ၢ်လီၤ. တၢ်ပာ်ကဲအီၤလၢတဝီသးပှၢ်မ့ၢ်တဝီခိၣ်နၢ်နီၤ. အကဲဒၣ်ပှၤလၢတီခိၣ်ရိၣ်မဲတဂၤက့ၢ်လီၤနီၤ. တၢ်တဲဝဲဒၣ်တဘျီနၤ တဘျီန့ၣ် အဝဲဒၣ်န့ၣ် လၢဖုတကံၤဘီဟံၣ်ခီၣ်ထံးန့ၣ်န့ၣ် အဝဲဒၣ် တိကျိသီၣ်ဝဲနၤ, တိကျိသီၣ်ဝဲကျိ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  ဒ်သိးလၢ တၢ်ဂ့ၢ်တၢ်ကျိၤအိၣ်ထီၣ်, ဒ်သိးလၢတၢ် အဝဲဒၣ်တၢ်လိၣ်တၢ်လဲၤအိၣ်ထီၣ်ဒီး အဝဲဒၣ်ညီနုၢ်တၢ်သီၣ်တၢ်သဲန့ၣ်န့ၣ်, ဒီးတၢ်တဲဒၣ်လၢပှၤဒူပူၤတဝီပူၤသ့ၣ်တဖၣ်န့ၣ်နီၤ, ကိးထီၣ်လိာ်သးပုၢ်ဒီဒံၣ်ပုၢ်ဒီဖိနီၤ, ပှၤလၢဒုးအိၣ်ထီၣ်ကၢ်စၢဒီးပာ်တ့ၢ်က့ၤထီၣ်ဆၣ်ကျိး, ပှၤလၢဘှဲၣ်လီၤဆီဆၣ်စၢဒီးပာ်တ့ၢ်က့ၤဘုသၣ်, ပှၤလၢဖျးထီၣ်စၢဒီးပာ်တ့ၢ်က့ၤခီဘိ, ဒီးပဟဲက့ၤဝဲလၢဖုတကံၤဘီအိၣ်ဒီဒူၣ်န့ၣ်နီၤ. ဖဲန့ၣ်န့ၣ်နီၤ တၢ်တဲဒၣ်လၢအဝဲသ့ၣ်ဟဲက့ၤဒီးအဝဲကမၢကမၣ်လီၤနီၤ. ဖုတကံၤဘီန့ၣ်န့ၣ်ဒီး တၢ်ဘိၣ်ဒီးတၢ်ဆှၢနီၤ တၢ်တဲဒၣ်နီၤ, အဝဲဒၣ်န့ၣ် ဒူဖိတဝီဝဲတုၤလၢခီၣ်ထံးလီၤ တဲဒၣ်ဖုဒီးနကမၤယဲလဲၣ်နီၤ. တဲဒၣ်ထံၣ်ညါဒုး ဖုအိၣ်လၢဒူဖိတဝီပူၤဘျဲၣ်ထီၣ်လံ တဲဒၣ် ဖုကဟးလီၤတဲဒၣ်. တၢ်အဃိန့ၣ်ဒုးဒီး ဖုတကျိးတၢ်ဝဲန့ၣ် ဖုကမၣ်လီၤတ့ၢ်သုနီၤ. ဃုထၢထီၣ်က့ၤပှၤလၢကကွၢ်ထွဲဒူကွၢ်ထွဲတဝီ ပှၤလၢကတီခိၣ်ရိၣ်မဲနီၤ, လၢဒူဖိတဝီပူၤလၢတၢ်လီၢ်တဂၤနီၤ. တၢ်ဝဲဒုးသးကဒံလီၤနီၤ, သးကဟးလီၤနီၤ, သးကဟဲက့ၤကစ့ယံာ်ယၤတဟဲက့ၤလီၤ သးတတဲဘၣ်နီၤ. ဒီးဒူဖိတဝီဖိတနီၤဒုးမဲာ်တမုာ်နါတမုာ်ဘၣ်နီၤ, အဝဲသ့ၣ်အဲၣ်ဘၣ်ဖုတကံၤဘီ စးထီၣ်တနီၤန့ၣ် ဒိၣ်ထီၣ်ဘၣ်လၢဖုတကံၤဘီမဲာ်ချံပူၤလီၤနီၤ, လၢဖိသၣ်န့ၣ် တုၤလၢဒိၣ်ဒုးကိးပှဲၤ, ဒီးပှၤတရဲၣ်ဃီဒီးဖုတကံၤဘီဒုး အါတက့ၢ်လၢထီၣ်ပှၢ်ဒီးဖိလံၤအိၣ်လံနီၤ, ဖုတကံၤဘီဒုးသးပှၢ်နီၤ, ပှၤကညီလၢ သးပှၢ်ဒီးဖးဒိၣ်လံ. ဘၣ်ဆၣ်ဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါဒီးဘၣ်ဒိဘၣ်ဒ့ဒုးဂ့ၤဒံးဖဲကြၢးလီၤ. အဃိန့ၣ်ဒီးအဝဲသးတမုာ်ဘၣ်နာ်က့နီၤ, ဖုဒုး ဘိၣ်ထီၣ်လီၢ်ဘိၣ်ထီၣ်ကျဲဘိၣ်ထီၣ်ဟုဘ့ၣ်ဘိၣ်ထီၣ်ဟုသးဒီးကၠီထီၣ်ဃဲး, ဒီးဝံထီၣ်ထၢၣ်ဝံထီၣ်မီၤလံနီၤ. တဘျီန့ၣ်န့ၣ်လီၤဒုးဒီး ပှၤဒူဖိတဝီဖိန့ၣ်မၤတဘၣ်ဘၣ်နီၤ, ဖုဒီးကလဲၤမၤတၢ်တတူၢ်ကလာ်, ဒီးတၢ်တဲဒၣ်လၢတၢ်အဲၣ်ဘၣ်ဝဲဖုတကံၤဘီအပူၤန့ၣ်ဒီး တၢ်တဲဒၣ်လၢအဝဲဒၣ်တနီၤနီၤန့ၣ် ဟ့ၣ်လီၤဝဲဒၣ်ဖုတကံၤဘီလၢဝဲဒၣ် အဝဲဒၣ်ချီၣ်ဧါ, မ့ၢ်ဟ့ၣ်လီၤဝဲဒၣ်လၢဃဲးဧါ, ဟ့ၣ်လီၤဝဲဒၣ်လၢ နွဲၣ်တံၢ်ဧါ, မ့ၢ်ဘုဘ့ၣ်ဧါ, ဟုသးနီၤ, ဘုချံလၢပှၤကသူၣ်ဝဲအဂီၢ်နီၤ. ဖုတကံၤဘီန့ၣ်တဲန့ၢ်ဒူဖိတဝီဖိန့ၣ်နီၤ, တၢ်ကၠီၣ်သုတၢ်တသ့ဘၣ်နီၤ, တၢ်ဘျုးတၢ်ဖှိၣ်လၢသုပာ်ဖျါသုတၢ်သူၣ်အိၣ်သးအိၣ်သုတၢ်အဲၣ်လီၤနီၤ, တၢ်ကလဲၤလီၤနီၤ. တၢ်ဃိနီၤ အဝဲသ့ၣ်ဒုးသူၣ်တမုာ်သးတမုာ်ဒီးနီၤ, အဝဲသ့ၣ်န့ၣ်မၤလၢအုၣ်ထါနီၤ, ဆှၢလီၤဝဲဖုတကံၤဘီလၢ ကျဲမုၢ် လၢကျဲတဝီခိၣ်ဟးထီၣ် လၢကျဲဆၢလာ်လၢပှၤကလဲၤဝဲန့ၣ်နီၤ. ဖဲန့ၣ်လီၤဒုးဒီး ဒူဖိတဝီဖိသ့ၣ်လဲၤထုးဝဲဒၣ် ဂၢၤတၢၢ်လၢပှၤဒုးတံၢ်ဝဲပနၢ်အခံနီၤ, ထုးဝဲတကျီတကျီကျီဝံၤလီၤဒီးန့ၣ် ကွၢ်ထွဲဝဲဒၣ်ဖုတကံၤဘီအခံ. ဒီးတၢ်တဟးန့ၣ်န့ၣ် တၢ်တဲဒၣ်လၢတၢ်လီၤဆီတမံၤန့ၣ် တဝီတဖျၢၣ်န့ၣ်နီၤ, ဖဲဖုတကံၤဘီဟးထီၣ်ဝံၤဒီးလဲၤတၢ်ဆၢကတီၢ်န့ၣ် တဝီတဖျၢၣ်န့ၣ် တၢ်တဲဒၣ်လၢပှၤဒူဖိတဝီဖိန့ၣ် အဝဲသ့ၣ်တဖံးတမၤတဘုၣ်လီၤထိၣ်ဘုၣ်လီၤဆီလၢၤဘၣ်နီၤ, အိၣ်ဝဲဒၣ်သယုၢ်သတြီၤဒီး မ့ၢ်ကဘၣ်ဃုထၢထီၣ်က့ၤမတၤလဲၣ် လၢဒူခိၣ်တဝီခိၣ်, ဒူခိၣ်တဝီနၢ်န့ၣ်န့ၣ်, တမ့ၢ်လၢဖုတကံၤဘီဒီး အဝဲဒၣ်န့ၣ် ပကတဲက့ၤလၢဖုတကံၤဘီအဂ့ၢ်, စးထီၣ်ဖဲအဝဲဒၣ် ပာ်တ့ၢ်က့ၤဒူပာ်တ့ၢ်တဝီဒီးလဲၤလီၤနီၤ. အဝဲဒၣ်ကလဲၤဖဲလဲၣ် ကလဲၤဖဲလဲၣ်တဲတဘၣ်ဘၣ်. အဝဲဒၣ်ဒုး ပာ်သးလၢကဟးဃုအိၣ်က့ၤလီၢ် ဃုအိၣ်က့ၤကျဲလၢအဂၤနီၤ, အဂ့ၢ်ဒ်အံၤ ပှၤဒိၣ်ဒီးထီၣ်ဒီးတစိၤဃီန့ၣ် ထီၣ်ပှၢ်လၢာ်လံ အဝဲအိၣ် ကၠီပှၢ်ဂၤကယၤန့ၣ်တဂၤယၤန့ၣ်နီၤ. တဘျီန့ၣ်ဖုတက့ၤဘီဒီးလဲၤ တၢ်တဲဒၣ်လဲၤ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 ညါန့ၣ်, လဲၤဒီးမုၢ်ဟါဒီးလၢခ့ပူၤပှၢ်ပူၤန့ၣ်ဒီး အဝဲဒၣ်ပာ်လီၤပာ်လီၤကျဲပူၤလီၤမ့ၣ်အူဖးဆါ, ဒီးမ့ၢ်ဒီးဖဲသ့ၣ်ခီၣ်ထံးယဲန့ၣ်နီၤ ဒီးဒ်သိး အလဲၤဒၣ်န့ၣ်ဖးယံာ်လံနီၤ, ကျဲဒီးဒ့ယံာ်ဒီးဒ့ခဲထီၣ် ဒ့ယံာ်ဒီးဒ့ခဲထီၣ်, ဒီးတၢ်တဲဒၣ်လၢအဝဲဒၣ်မံ, အဝဲဒၣ်မံမံမံဒီးတနၤဒီးထိၣ် ဖိလံၣ်ဖိဒ်သိးပှၢ်န့ဆၢၣ်တကံၤတြၢ်ဖိ တၢ်ဝဲတၢ်ကသီၣ်မတၤဒီးသီၣ်အၢသဲဝဲအိၣ်နီၤဖဲ ဒီးမုၢ်ဆ့ၣ်ဒီးဒီးဝဲဒၣ်လဲၤကဒီးလီၤနီၤ, အဝဲလဲၤလဲၤလဲၤတနံၤညါဒီးလဲၤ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 တၢ်တဲဒၣ်လၢ ကျဲန့ၣ်ဒ့ယံာ်ဒီးဒ့ခဲထီၣ်ဒ့ဆံးလီၤ ဒ့ယံာ်ဒီးဒ့ခဲထီၣ်ဒ့ဆံးလီၤ, လဲၤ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 ဝဲတုၤလၢ ပှၢ်ဒိၣ်ပှၢ်ယိာ် ကျဲတအိၣ်လၢၤဘၣ်လီၤန့ၣ် ပှၢ်တၢ်တဲဒၣ်လၢဝဲထံၣ်လၢတဝီတဖျၢၣ်နီၤ အဝဲထံၣ်ဝဲလၢတဝီတဖျၢၣ်န့ၣ်န့ၣ် မုၢ်ဟါလီၤကယီကယီလံနီၤ, တဘျီဒီးအဝဲဒၣ်ပာ်လီၤသးလၢကလဲၤထီၣ် အိၣ် ကလဲၤလၢတဝီပူၤဒီးကလဲၤထီၣ်အိၣ်ဘှံးအိၣ်သါလၢပှၤဟံၣ်တဖျၢၣ်ဖျၢၣ်နီၤ, အဝဲဒၣ်လဲၤဝဲကယီကယီဒီး တဝီတဖျၢၣ်ဒုဒီးလီၤဂာ်လၢထိၣ်ကီၢ်ဆီကီၢ်နၤနီၤ, အဝဲဟဲဒ့ဘူးထီၣ်ဒီးထိၣ်ကီၢ်ဆီကီၢ် တၢ်ဘၣ်လၢဟါလီၤခီကန့ၣ်နီၤ ထိၣ်ကီၢ်ဆီကီၢ်ဒ့လီၤစှၤနီၤ, ဒီးဆ့ၣ်ဝဲဒုဒီးပှၤဘုၣ်လီၤထိၣ်ဘုၣ်လီၤဆီဒီးကဘၣ်သီၣ်ကဘၣ်သဲဒီး တၢ်မ့ၢ်အီၤဒုန့ၣ်လၢတဝီခၢၣ်သးန့ၣ် တၢ်တဲဒၣ်လၢ ပှၤထါတၢ်သီၣ်တဂၤနီၤ သီၣ်တူ ပှၤထါတဂၤဒုသီၣ်ဖးဒိၣ်ညါနီၤ, ဖဲန့ၣ်လီၤန့ၣ် တၢ်တဲဒၣ်လၢဖုတကံၤဘီန့ၣ် အဝဲဒၣ်လဲၤလီၤဝဲဒၣ်လၢတဝီပူၤ လဲၤလီၤဝဲကယီကယီ, တဝီတဆၢဒု ဟံၣ်တဖျၢၣ်ခီထီခီထီဒီးပှၤပ့ၤဟံၣ်ပ့ၤဃီ ကွၢ်ဝဲဟံၣ်ဖးလၢ်ဒီး တၢ်တပှံတၢ်တပီၢ်လီၤ မၤသးပှၤတအိၣ်တဆိးတၢ်ခဲယါန့ၣ်န့ၣ် အဝဲလဲၤဝဲတုၤလၢတဝီခၢၣ်သး တၢ်တဲဒၣ်လၢ အဝဲဒၣ် တၢ်သးခိၣ်, ဒီးတၢ်သးခိၣ်အအိၣ်တတီၢ်တဝီခၢၣ်သးနီၤ, တၢ်သးခိၣ်အဝဲဒၣ် တၢ်သးခိၣ်ဖဲတဝီခၢၣ်သးဘ့ၣ်န့ၣ် အကပၤန့ၣ် တၢ်တဲဟံၣ်ဖိဃဲဟံၣ်လၢ အဝဲဒၣ်ခိၣ်လီၤပှံၢ်လီၤပှီၤ ပှၤတ့ဝဲလၢ ကဘၣ်ဖးယံာ်လံ, အဝဲထါသီၣ်ဖဲန့ၣ်တဂၤနီၤ သီၣ်ဖးဒိၣ်နီၤ ပှၤထါတဂၤအံၤ, ဖဲန့ၣ်တဘျီဒၣ် တၢ်တဲအဖုတက့ၤဘီနီၢ်ကစၢ်ဒၣ်ဝဲန့ၣ်န့ၣ် ဝၢ်ထီၣ်ဝဲလၢဟံၣ်ပူၤန့ၣ်နီၤ, ယီၤထီၣ်ဝဲဒၣ်ဃီကြဲးကြဲးနီၤ, ဟံၣ်ဂၤဒီးပှၤထုးထီၣ်ပာ်ဃီကၠီ ဟံၣ်တဖျၢၣ်လီၤနီၤ ပှၤဂီၤလီၤပာ်ဃီ တဘျီနီၤ အဝဲတသီၣ်တသဲဝဲတတဲတၢ်ပိၢ်တၢ်ဘၣ် တၢ်လၢဖုတဂၤဒီးကလုၢ် တအါ ကထါတၢ်ဘၣ်, အဝဲထီၣ်ဝဲတုၤလၢဟံၣ်ပူၤလီၤနီၤ, ကွၢ်ဖံသးပှၢ်ဝါခိၣ်တဂၤနီၤ ထါဝဲဒၣ်ဃဲဃဲနီၤ, ဟ့ၣ် အဝဲကွၢ်ထံၣ်လီၤန့ၣ် ကွၢ်ဒိၣ်နီၤ, အတၢ်ကိးဆၢအီၤယလီၤနီၤ တၢ်ကိးဆၢဘၣ်လဲၣ်နီၤ, တဲဒၣ်ဒီး တုၤဖိတဝီဖိဆၢ လဲၤဖံးလဲၤမၤဟီနီၤ တၢ်ဟဲဒီးတၢ်တထံၣ်ပှၤညီနီတဂၤဘၣ်နီၤ အါတက့ၢ်လၢပှၤထုးထီၣ်ဃီ, ဖံသးပှၢ်န့ၣ်သီၣ်နီတမံၤဘၣ်နီၤ, တဘျီန့ၣ်န့ၣ်လီၤဒုး တၢ်တဲဒၣ်လၢ အဝဲဒၣ် ဖုတက့ၤဘီန့ၣ် လဲၤထီၣ်လၢဟံၣ်ပူၤလီၤန့ၣ်ဒီး အတၢ်တဟဲပာ်လီၤဒီးထံမ့ၢ်ထံကျီဘၣ် အ့ၣ်ပှၤတဂၤလၢ်လဲၣ် ပှၤကူၣ်ပှၤကညီဒီး ပဟဲတမှံဟဲတဘျီဒီး ကဘၣ်ပာ်လီၤထံမ့ၢ်ထံကျီ, တဘျီလီၤဒုးဖံဂၤန့ၣ် အဝဲဒၣ် ထါတၢ်ဒ်ကျီလီၤ ဖုတက့ၤဘီလဲၤထီၣ်, အဝဲထါထီၣ်ဒီးဖုတက့ၤဘီကွၢ်တၢ်လီၤဆီတမံၤန့ၣ် ထါတဘ့ၣ်နီၤ, ထါဝဲသ့ၣ်မၤဆ့ကၤတဘ့ၣ်နီၤ အတၢ်ကတၢၢ်လံနီၤ ထါဒံး အတၢ်ကတၢၢ်လံနီၤ ထါဒံးနီၤ, အနဲအလုၢ်အနအိၣ်တ့ၢ်တဖျ့နီၤ ထါလၢလၢဖဲန့ၣ်န့ၣ် ထါဃဲလီၤထါဆးထီၣ်ထါ တနီၤမၢဘၣ်, တဖျါဒ်သိးလၢတၢ်မုၢ်ဆ့ၣ်မုၢ်ဂီၤဘၣ် တဘျီန့ၣ်ဖံတဂၤန့ၣ် ကလဲၣ်နီၤ မ့ၢ်အတ့ၢ်လီၤ မ့ၢ်အတၢ်စုတဖျါ အနဲဘိအထၣ် အမ့ၢ်အထးပဲာ်အလီၤတဲာ်, တဘျီန့ၣ်ဝၢ်လီၤဝဲနီၤ, ဂီၤထီၣ်ဝဲဒၣ်ဒီး အီၣ်ဖံတဂၤနီၢ်ဖးထီနီၤ တၢ်တဲဒၣ်ဒီးဃဲၤ နီၢ်ဖးထီဒီးကါဒီးဆ့မိၢ်ဝါဃးသံတဘ့ၣ်, တဘျီန့ၣ် အဝဲဒၣ်လဲၤလီၤလၢဟံၣ်ဖီလာ်နီၤ, ဖုတက့ၤဘီဆိကမိၣ်ဒီး ကလဲၤ ကပာ်က့ၤအထၣ် ဒီးကဟဲက့ၤကတဲာ်ကတီၤသးထံမုၢ်ထံချီသ့, မ့ၢ်ဝဲလဲၣ်. တၢ်တဲဖုတက့ၤဘီန့ၣ် ဆ့ၣ်နီၤဝဲဒၣ်ဒီးထၢၣ်ဒီးမီၤ ထၢၣ်ဖိတဖျၢၣ် ဒီးထၢၣ်ဖးဒိၣ်တဖျၢၣ်ဒီး တဘျုးတသးထၢၣ်လီၤမး ထၢၣ်ဖိတဖျၢၣ်န့ၣ်, တဘျီန့ၣ် ဖုတက့ၤဘီတပာ်သူၣ်တပာ်သးဒီး ဖုဒၣ်သီၣ်မၤဖျိးဒ်သိးပှၤဖီၣ်ထီၣ်ဝဲဒၣ်ဃဲး ဖီၣ်ထီၣ်ဝဲဒၣ်ဘီဒီး အၢဘၣ်ပသ့ၣ်မး ဖုတက့ၤဘီအတဘျုးထၢၣ်န့ၣ် သ့ၣ်သးလီၤရံၤဝဲပှဲၤဟံၣ်ဖျၢၣ်န့ၣ်ပူၤန့ၣ် ပှဲၤပှဲၤ, ဒီးဖုတက့ၤဘီဆိအ့ တၢ်ဒီးတၢ်လဲၤ တၢ်မနုၤခါလဲၣ်နီၤ ဖုတက့ၤဘီကွၢ်လၢလၢဟံၣ်ဖီလာ်နီၤ အံၤဖံသးပှၢ်တဂၤဆဲးဒီးပသံၣ်မးဒီး ဘီလၢပှၤဆဲးသံထီၣ် ပှၤဆဲးသံကျီၢ်လၢပှၤမၤအီၣ်ထီၣ်မၤအီၣ်ကျီၢ်န့ၣ် ဘိမ့ၢ်ဘၣ်မးဖုတက့ၤဘီဒီး ဖုတက့ၤဘီသံဝဲသ့နီၤ ဘၣ်လၢဖုတက့ၤဘီတဘျုးထၢၣ်န့ၣ်, တဘျီဖုတက့ၤဘီဒီးဖီၣ်ထီၣ်ထၢၣ်ဒီးဖုသံပျီၢ်ဂီၤမးက့လီၤနီၤ ထၢၣ်ဖးဒိၣ်ဒီးဃုဘ့ၣ်ဃုသးဒီးဘုချံ, ဖ ဖုတကံဘီမၤတကၢ်လဲၣ်နီၤ ဖုတကံဘီန့ၣ် ဖုထီၣ်လၢကျိၤလီၤန့ၣ်နီၤ ဝ့ၢ် ဖုတကံဘီပျံၤတၢ်နီၤ မုၢ်ဒီးဟါလီၤကယီကယီ ထီၣ်ဘျီလီၤန့ၣ် ဖုသးပှၢ်နာ်က့လၢတၢ်ဖးလီၤနီၤ အံကၠိအံၤန့ၣ် ကလးပဲပီၢ်တၢ်မၤက့လီၤနီၤ ဟ့ၣ် ဖုတကံဘီကၠိဝဲဖံတဂၤဘၣ်လဲၣ်နီၤ မ့ၢ်သးဟဲဒီးသးထီၣ်တၢ်နီၤ တဘျီန့ၣ် ဖုတကံဘီကွၢ်ထီၣ်ကွၢ်လီၤဒီး ဟ့ၣ် ဖံတဂၤန့ၣ် ဟဲက့ၤထီၣ်မးလၢဃီလိၤန့ၣ် ဖုတကံဘီန့ၣ် မၤကရီမၤကတၢၢ်ဒီး ဟဲက့ၤစံၣ်လီၤဒီး ဖုလီၤလၢဃီတကိၢ်ဘၣ်ဒီးပှၢ် တၢ်မ့ၢ်အအိၣ်ဒီးတကွံဧါ မ့ၢ်အိၣ်ဒီး အဝဲကိးစံၣ်ဧါ အိၣ်ဒီး တကွံသ့ၣ်သၣ်နီၤ ဖုဝဲတကွံထူၣ်ခံဒီးဖီၣ်ဝဲကိးစံၣ် တဘျီန့ၣ်လီၤဒုး အဝဲလီၤတဲာ်မးလၢထံခိၣ်လီၢ်ခံ ဟံၣ်လီၢ်ခံ ပှၤဖီမ့ၤပှၤလူလီၤထံလူလီၤနိအလီၢ်န့ၣ် မ့ၢ်လၢဖံသးပှၢ်ဒီး ဟဲက့ၤထီၣ်တုၤလၢဟံၣ်ပူၤန့ၣ် တဘျီလီၤဒုးဒီး ဖံသးပှၢ်န့ၣ် ဟးလိာ်ကလၢာ်တၢ် မုၢ်ဒုးဟါတက့ၤတဘၣ် မုၢ်ဒုးအိၣ်ဒံး ဖုတကံဘီန့ၣ် ကွၢ်ဝဲအီၤ ဖံတဂၤတထံၣ်တၢ်ဘၣ်ဧဲနီၤ ပၢ်တပၢ်ဒုးဟးလိာ်ဆဲးယုၢ်ဆဲး ဆဲးတၢ်ဖိလံၤဖိဃၢ်ဒီး ဆဲးထီၣ်နၢ်ကၠိသးလၢအသိးနီၤ တဘျီဖုတကံဘီကွၢ်နီၤ ဖံဂၤန့ၣ်မၤတထံၣ်တၢ်ဘၣ်နီၤ မဲာ်ချံတထံၣ်တၢ်ဘၣ်နီၤ ဟးလိာ်ပလၢၢ်လိာ်ပလၢၢ်လိာ်ပလၢၢ်လီၤ တီဝဲဒၣ်ဖုဒၣ်ခိၣ်န့ၣ် ကျါကျါကျါန့ၣ် နဖုတကံဘီတမၤဘူးလၢၤဘၣ် ဖုတကံဘီမၤဘူးတဘူၣ်လၢၤဘၣ် ဖံဂၤဒုး တဘျီလီၤဒုး ဖုတကံဘီန့ၣ် တၢ်တဲတၢ်လၢဒီး ထၢၣ်ဖးဒိၣ်လၢဝဲ ထၢၣ်တၢ်ဘိၣ်တၢ်စှီၤလၢအိၣ်ဒီးဟုဘ့ၣ်ဟုသး အိၣ်ဒီးကူဒီးကၤဒီးထဲကူတဘ့ၣ်ခံဘ့ၣ်ယၤသု ဒီးဝဲဒၣ်ဒီးဃဲၤဒီးမီၤဒီး လွဲဆဲးလၢာ်ဝဲလီၤနီၤ ဝဲဒၣ် ဟံၣ်ဖိဖဲတၢ်သွၣ်ခိၣ်ကပၤလၢဒီး ဖံဂၤဟံၣ်ဒုး ဖုတကံဘီတက့ၤထီၣ်လၢၤဘၣ် ဒီးတၢ်တဲဒၣ်လဲာ်အဝဲဆဲးလဲၤဆဲးလၢာ်တၢ် ပာ်လီၤသးလၢကလဲၤ ဃုဝဲဟံၣ်လၢသီတဖျၢၣ်မးနီၤ ဟံၣ်စၢၤဒုး တဘူးလိာ်သးက့ဘၣ်တဖျၢၣ်တဖျၢၣ်န့ၣ် အဝဲလၢပှၤ ပှၤတဲတၢ်သီၣ် ဝ့ၢ်လ့ဝါလါ ပှၤတဲတၢ်သီၣ် တၢ်ဘျီလီၤဒုး ဖုတကံဘီန့ၣ် လဲၤထီၣ်ဝဲလၢအဝဲဒၣ် သဝီကတၢၢ်တပၤ အဝဲဟဲနုာ်တအိၣ်လၢသဝီခိၣ်တီၤခဲဒုး လဲၤတုၤလၢတၢ်သွၣ်ခိၣ်ဒီး ဟးထီၣ်တလၢာ်ဒီး လဲၤတုၤလၢသဝီခိၣ်ထီၣ် သဝီကတၢၢ်တပၤန့ၣ် တဲဒၣ်လၢကံၣ်မုၢ်ကံၣ်ဖိပျီဖိဒုး ကွၢ်ကၠိဒုးဖျါနီၤ ထံၣ်ညါဒုးတၢ်ခံးလီၤကယီကယီလံနီၤ တၢ်တဲဒၣ်တုၤလၢဘူးဟးလၢသဝီဃးတဖျၢၣ်ကပၤန့ၣ် ဒီးတၢ်ဘှံးတၢ်ဘီၣ်တၢ်မၤနီၤ တကၠိၢ်ပှၤဝဲနၢ်ဟူလၢ သဝီကတၢၢ်ဘူးဒီးကတၢၢ်ဟံၣ်ဖိတဖျၢၣ်ခံဖျၢၣ်န့ၣ် မၤလၢပှၤမၤလၢအုၣ်ထါ ပှၤအုၣ်ထါသးဝံၣ်သးဆၢ ပှၤသီၣ်ပှၤသဲဖဲန့ၣ်တဂီၢ်နီၤ တဘျီန့ၣ် အဝဲဆိကမိၣ်ဒုး ပှၤသဝီဖိသ့ၣ်တဖၣ်လဲၤအိၣ်ဖှိၣ်အိၣ်တ့ၢ်ဖဲန့ၣ်အသိးနီၤ တဘျီန့ၣ်န့ၣ်လီၤန့ၣ်န့ၣ်ဒုး အဝဲဒၣ်လဲၤနီၤ အဝဲဒၣ်လဲၤဝဲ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 ဘူးထီၣ်ဘူးထီၣ် အီၤပှၤအိၣ်ဒီဒူၣ်နၤနီၤ ပှၤဒွဲၣ်ဒီးမ့ၣ်အူ ပှၤဒွဲၣ်ဒီးဆိယဲၢ်ဖဲန့ၣ် တဘျီန့ၣ် ဖုတကံဘီနီၢ်ကစၢ်ဒၣ်ဝဲန့ၣ်ဒုးဒီး ဝံၤဒီးထၢၣ်ဒီးမီၤဒီးဃဲၤဒီးအိၣ်ကပၤတဘ့ၣ် ဒီးလဲၤဝဲလဲၤဝဲဒီးထီၣ်လၢသဝီ အဝဲဒၣ်သဝီဖိတဂီၢ်န့ၣ် အိၣ်ဝဲဒၣ်ဟံၣ်ပူၤန့ၣ်ထီၣ်လီၤန့ၣ် ပှၤသဝီဖိတဂီၢ်န့ၣ် မၤလၢအုၣ်ထါအီၣ်တနီၤကွဲအ့ၣ်ဒီးထံချီ အီၣ်ဒီးတဘျုးသဲးသၣ်နီၤ ဒီးညၣ်သူနီၤ အမၤတၢ်ဒ်သိးအဝဲဆိးသီပှၤသံနၤဧၢနီၤ တဘျီလီၤဖုတကံဘီတဲ သုမၤမတၤလဲၣ်နီၤ ပှၤဝဲထံၣ်ထီၣ်ဖုတကံဘီလီၤ ပှၤတဂီၢ်ဒုးကမဲာ်ကမီၤတၢ်နီၤ တဲဒီးဖုတကံဘီမုာ်ဘၣ် အဝဲ ဖုတကံဘီသံကွၢ်ဒီး အဝဲသ့ၣ်တဲလၢအဖုနီၤ ပဆိးသီဝဲဒၣ်ဖံသးပှၢ်တဂၤသံတဲဒၣ် ဖဲန့ၣ်တဘျီန့ၣ် ဖုတကံဘီန့ၣ်တဲနီၢ်န့ၣ်နီၤ အဝဲဒၣ် တၢ်ဝဲသးဟဲတမှံၤ သးဟးတမှံၤဒီး သးဟဲတုၤဝဲဒူသဝီ သးထံၣ်မၤပှၤညီနီတဂၤဘၣ်နီၤ တၢ်ဃိန့ၣ်ဒုးဒီး ဖုတကံဘီတဲ သးဟဲထီၣ်ဖဲသဝီကပၤတၢ်သွၣ်ခိၣ်ကပၤဖဲန့ၣ်ဒီး တၢ်တိၢ်ဒီးဖံသးပှၢ်တဂၤနီၤ ဖံသးပှၢ်ဒီးတထံၣ်တၢ်ဘၣ်နီၤ ထါတၢ်နီၤ ဖံဆၢမိၢ်ဝၤဖံနီၢ်ပှၢ်ယဲလီၤဘၣ်ဒီး ထါမၤတၢ်တဂၤန့ၣ်န့ၣ် အဃိန့ၣ်ဒုးဒီး ဆဲးယုၢ်ဧါ မ့ၢ်ဆဲးမတၤ မ့ၢ်ဘူၣ်ကဘၣ်သးအီၤဒီးနီၤ သးစံၣ်ဒီး တၢ်ဟဲထီၣ်မၤလၢသဝီကတၢၢ်ဘၣ် ပှၤသဝီဖိဆၢနံၤထီၣ်ဟဲ နံၤထီၣ်ဝဲတဖှဲးန့ၣ် တမၤလၢဖံအီၤန့ၣ်ဒီး ဖံအီၤန့ၣ်ပျုၢ်ဝဲဝဲဒီး တဘျီန့ၣ်န့ၣ်လီၤဒီး ဖုတကံဘီဒီးအီကန့ၣ်ဃီနီၤ မ့ၢ်ကန့ၣ်က့ၤမၤဘိးဘူၣ်ဝဲလဲၣ်နီၤ တဘျီန့ၣ်ဒီး နီၢ်တၢ်တဲဒၣ်လၢဖုတကံဘီနီၢ်ကဲဒၣ်ဝဲန့ၣ် အဝဲဒၣ်ဒ်သိးဘၣ်ဆိးသီပှၤသံပှၤအုၣ်လုၢ်အုၣ်ထါပှၤအီ ထံမုၢ်ထံချီဒၣ်ဝဲဒၣ်ဆံးနီၤ ဝဲလၢပှၤကျါဒီးမၤထါတပျၢၢ်တပျၢၢ်က့နီၤ အဝဲဒၣ်ကွၢ်ဒိၣ်ပှၤသံဒီး အဝဲဒၣ်ဝဲဆိးသီပှၤသံဒီး ပူၤလီၤသးဘျၢယုၢ်နီၤလၢ တၢ်တနၢၣ်ထံန့ၣ်နီၤ ပှၤပာ်လီၤနီၤတဆိတကျီခံကျီ မ့ၣ်အူ အဝဲဒၣ် အုၣ်ထါအုၣ်ထါဘိထံချီအီထံချီဒီး ပှၤဖဲအအိၣ်တတီၤန့ၣ် တဘျုးသဲးသၣ်လၢာ်ထီၣ်လံနီၤ ဘၣ်ဆၣ်သနာ်က့လၢပှၤသံတဂၤတကပၤဒီး ပှၤပာ်လီၤပာ်ဒီးတၢ်အီၣ်ဖဲန့ၣ်ဒီး ပှၤဆ့ၣ်နီၤအိၣ်ဖဲန့ၣ်တဂၤခံဂၤက့ အဃိန့ၣ်ဒုးဒီး ဖုတကံဘီဆိကမိၣ်လၢအဝဲဒၣ် ကလဲၤဘူးအီၣ်သဲးသၣ်က့လီၤ အဃိန့ၣ်ဒီးလဲၤဂီၤလၢန့ၣ်ပၤ လဲၤဃီၤလီၤဒီး အဝဲဖုမၤဆၢဖုနီၤ, ကွၢ်လီၤပှၤသံဝဲဆူသီတဂၤဒီး လီၤဂာ်မးဖံသးပှၢ်တဂၤဃီဒီးလူၤဆဲးအီၤမ့ၢ်ဆါကၢန့ၣ်နီၤ, ဖဲမုၢ်ဘၣ်လီၤဂာ်န့ၣ်, ပှၢ်ဝဲပျံၤတၢ်ဖုတၢ်ခိၣ်ကဖီထီၣ်ညီမးန့ၣ်နီၤ. ဖဲအဝဲထံၣ်ဘၣ်ကွၢ်ဘၣ်ဖံသးပှၢ်ဂၤန့ၣ် အမဲာ်တဘျးလီၤ အဝဲကွၢ်ပှၤဒူဖိတဝီဖိစ့ၢ်န့ၣ် အတၢ်လီၤဆီထီၣ်မးညါတကဲးနီၤ. မၤသးဒ်သိးလၢတၢ်နံၤတၢ်နံၤန့ၣ်, တၢ်နံၤတၢ်နံၤအမဲာ်ချံန့ၣ်မွဲယုၢ်တဂၤဘၣ်တဂၤနီၤ. ဖုတက့ၤဘီဒီးကစၢ်ဒုးနီၤ အဝဲဒၣ်ဘၣ်ပျံၤဘၣ်ဖုးဒီး ခိၣ်ကဖီနၢ်ကဖီယဲၢ်လီၤနီၤ. ဟံးထီၣ်က့ၤမၤသ့သး, ဟံးထီၣ်က့ၤမၤထံချီဒီး ဟဲက့ၤအီၤလၢပှၤဆိပှၤကျါ, တကၠိၢ်ဖိဒီး ပှၤ တၢ်တဲပှၤအီဒီး အဝဲဒၣ်ထီထံ ထီခိၣ်ထံနီၤ, ပှၤအီဝဲဝဲတနီၤဒုးခိၣ်မူမဲာ်မူနီၤ, အဃိန့ၣ် ဖုတက့ၤဘီနီၢ်ကစၢ်ဒုးမူကရ့ကရ့ယဲၢ်, အဝဲဒၣ်အီဝဲဒီးတၢ်ထံန့ၣ် ထီထံန့ၣ် ဒီးဝဲဒၣ်တဲဒၣ်လၢ ကတီၢ်ဘၣ်ဒီးပှၤတဝီဖိသ့ၣ်တဖၣ်လီၤ စှၤမးတဂၤတဂၤနီၤ က့ၤလၢဟံၣ်တဂၤက့ၤလၢဃီနီၤ, ဒီးဖုတက့ၤဘီန့ၣ်ဒုး ပှၤထံၣ်ညါဒုးဘၣ်လဲၤမံဖဲလဲၣ်နီၤ ဒူဖိတဝီဖိစ့ၢ်ဒီး အဘျီၣ်လၢ တမှံၤဘျီၣ်မ့ၢ်အိၣ်ယဲၢ်နီၤ, ဖဲန့ၣ်တဘျီန့ၣ်ဒၣ် တၢ်တဲဒၣ်လၢ အဝဲကးန့ၢ်ဝဲဒၣ်ပှၤဒူဖိတဝီဖိန့ၣ် တဲ ကွၢ်လၢအတၢ်ညါကၢ်တဂၤန့ၣ် ဆိကမိၣ်ဒီးတၢ်ညါကၢ်ယဲဒုး မၢအီၣ်ညီကဲး အခ့ဖှံကဲး တဲဒၣ် ဖိဒိၣ်တၢ်လံၤခွါဧၢ တဲဒၣ်, နတဝီပူၤန့ၣ် ဘျီၣ်အိၣ်ဖဲလဲၣ် လၢပှၤတမှံၤလဲၤမံအဂီၢ်န့ၣ်, တဘျီလီၤဒုး တၢ်လံၤဂၤန့ၣ် ကွၢ်ဝဲဒၣ်ဖုတက့ၤဘီမဲာ်န့ၣ်နီၤ မဲာ်သၣ်န့ၣ် အုၣ်မးကပြၢနီၤ, နဲၣ်ဝဲဖုတက့ၤဘီန့ၣ်, နဲၣ်ဃီၤဝဲန့ၣ်, အဝဲဒၣ် ဖုတက့ၤဘီကွၢ်ဝဲန့ၣ် အီလၢန့ၣ်န့ၣ် မ့ၣ်အူကပီၤပံလ့ပံလ့ ဘျီၣ်အိၣ်ဒၣ်လၢမုၢ်ကဖုတက့ၤဘီဟဲထီၣ်တပၤန့ၣ်, တဘျီလၢဖုတက့ၤဘီန့ၣ် အၢ ဖိဒိၣ်ဒီး, မ့မ့ၢ်တၢ်တဖျၢၣ်န့ၣ် မ့ၣ်အူကပီၤဖျၢၣ်န့ၣ်ဧါ, အတၢ်ကုၢ်လီၤန့ၣ်အခိၣ်, မ့ၢ်တၢ်ဖျၢၣ်န့ၣ်ဒီး အဝဲဒၣ်ဖုကလဲၤမံပာ်ဖဲန့ၣ် တၢ်ဘှံးဖုဖးသးက့လံ, တဘျီလီၤဒုးဒီး ဖုလံၤဂၤန့ၣ် တဲန့ၢ်ဝဲဖုတက့ၤဘီန့ၣ် ဘၣ်လဲၤဆှၢနၤဖုနီၤ, တလိၣ်ဘၣ်တဲ ဖုလဲၤတဂၤဘၣ်လီၤ, ဖုပျံၤအီၣ်က့နီၤ ဝဲမၤမဲာ်ဂၤအံၤ, ဖုန့ၣ်စံၣ်လီၤဝဲဒီးတၢ်ဘိၣ်ဒီးတၢ်စၢဃာ်ဒီးထၢၣ်ဒီးဃဲးဒီးမီၤလီၤ, အဝဲလဲၤဝဲန့ၣ် ဟံၣ်ကပီၤလၢန့ၣ်, အဝဲဟဲဝဲဒ့ဘူးဒီးနီၤ ဟဲဝဲဒ့ဘူးဒီးဒ့ဘူးဒီး တၢ်န့ၣ်ဘူးဒီးတၢ်သွၣ်ဃိၣ်နီၤ, ဟဲဃီၤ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 ဝဲတုၤဒီး တၢ်ဘၣ်တဖျၢၣ်ဃီဖဲ ဟဲထီၣ်ဝဲမုၢ်ဆါဖျၢၣ်န့ၣ်နီၤ ဖံသးပှၢ်အိၣ်ဒီးန့ၣ်, အတၢ်တုၤကွၢ်ထီၣ်ဝဲဒၣ်ဒုး မ့ၣ်အူကပီၤနီၤ နာ်က့ဒုး ဖံသးပှၢ်န့ၣ်တအိၣ်ဘၣ်နီၤ, အဝဲဆိကမိၣ်အီၤ ပာ်သူၣ်ပာ်သးနၢဘၣ် ဆိကမိၣ်ဒုး ဖံသးပှၢ်ဒုး အပျုၢ်ယါဒုး ဟးထါတၢ်ဟးမၤတၢ်ကန့ၣ်ဒီးက့ၤ ဟးကဒီးလံအသးနီၤ ပှၤပျုၢ်ယါလဲၤထီၣ်မံတပူၤတၢ်တပူၤ တဘျီလီၤဒီး အဝဲထီၣ်ဝဲလၢဟံၣ်ပူၤန့ၣ်, ထီၣ်ဝဲလၢဟံၣ်ပူၤ လၢဘျီၣ်ပူၤနီၤ, ထီၣ်ဝဲဒီး ဒူသဝီ အဝဲတ့ဘျီၣ်တဖျၢၣ်န့ၣ်, တ့ဝဲန့ၣ် တမ့ၢ်ဒ်သိးလၢဖုတက့ၤဘီသ့ၣ်အိၣ်ဘျီၣ်ဘၣ်နီၤ, ဖုတက့ၤဘီဘျီၣ်ဒီး ပှၤတ့ဝဲလၢသ့ၣ်ပာ် ပှၤတ့ဂ့ၤတၢ်နီၤ ပှၤတမံၤတဘျီလီၤ. တၢ်တဖျၢၣ်ဃီဖုတက့ၤဘီဟဲထီၣ်မုၢ်ဆါလီၤ. ဖုတက့ၤဘီ အဝဲဒၣ်တုၤလၢထီၣ်လၢဟံၣ်ပူၤတုၤလီၤဒီး တၢ်တဲဒၣ်လၢအဝဲဒၣ်န့ၣ် ထုးထီၣ်က့ၤဃီနီၤ. ထုးထီၣ်က့ၤဃီဒီး ထုးထီၣ်ထုးထီၣ်ထုးထီၣ် ကဘၣ်ပှၤကညီပူၤတဂၤဒီး ဃီပာ်ထီဘိညါနီၤ. အဝဲထုးဝဲတန့ၢ်လၢၤနီၤ, အဝဲကွၢ်လၢနီၤ, တိၢ်လၢဖံသးပှၢ် အထံၣ်တၢ်ဘၣ်န့ၣ် အပျုၢ်ဂၤနီၤ. တဲဒၣ်နထုးထီၣ်ယဃီမးလဲၣ်, တဲဒၣ်ယကက့ၤထီၣ်လၢယဟံၣ်ပူၤနီၤ. ဟ့ၣ်တဲဒၣ်ဒိၣ်မုၢ်ဧၢ, တဲဒၣ်တမ့ၢ်ဟံၣ်ဘၣ်, တဲဒၣ်တၢ်ဝဲအံၤဘျီၣ်မ့ၢ်ယါ, ပှၤတမှံၤဘျီၣ်သးကမံလီၤနီၤ, အဃိန့ၣ်တၢ်ထုးထီၣ်ဃီ, ထုးထီၣ်တဂ့ၤ, တဲဒၣ်စဲးလီၤကန့ၢ်သးဃီ, တဲဒၣ် ဘျီဖုတက့ၤဘီဆိကမိၣ်ကီအံၤနီၤ, တၢ်အံၤ ဒီးပှၤတဂၤဒီးပှၤပျုၢ်နီၤ, ပှၤပျုၢ်ယဲအံၤဒီးမ့ၢ် ပှၤပျုၢ်နီၢ်ကီၢ်မ့ၢ်ပှၤမတၤလဲၣ်နီၤ. အဝဲဆိကမိၣ်တဘၣ်အံၤဘၣ်နီၤ, တဘျီန့ၣ်န့ၣ်လီၤဒုး အတဲဒၣ်လၢ ဖုတက့ၤဘီန့ၣ် ဧၢ မ့ၢ်တၢ်ဟဲက့ၤထီၣ်ဒီးဟဲက့ၤထီၣ်, ဖုတက့ၤဘီန့ၣ်ဂီၤလီၤက့ၤန့ၢ်အီၤဃီဒီး ဟဲက့ၤထီၣ်ဝဲကယီကယီန့ၣ်, ဖုတက့ၤဘီဒီး အဝဲဒၣ် ပာ်လီၤထၢၣ်ပာ်လီၤမး မုၢ်ဂီၤန့ၣ် ပာ်လီၤပာ်ထၢၣ်ပာ်လီၤပာ်မးဒီး အဝဲထုးထီၣ်ဃီ အဝဲဒၣ်ဝံထီၣ်ထၢၣ်ဝံထီၣ်မးဒီး ဖံဂၤန့ၣ်ဟဲက့ၤထီၣ်တုၤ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 ဒီး အဝဲဒၣ်န့ၣ်စံၣ်လီၤက့ၤဃီဒီး အဝဲဒၣ်န့ၣ် တဲလၢတၢ်ကတိၤလၢန့ၣ် ဟးထီၣ်ဝဲလၢတဝီတဖျၢၣ်အချၢနီၤ. ဟးထီၣ်ဝဲဒၣ်လၢတဝီအချၢဒီး ဃုလီၢ်ဃုကျဲလၢပှၢ်ပူၤဒီး ပူၣ်လီၤလၢမ့ၣ်အူဖိတစဲး ဒီးပမံဝဲဒၣ်နီၤ, တနၤညါဒီး အဝဲတမံလၢသ့ၣ်ခီၣ်ထံးဘၣ်, မံလၢသ့ၣ်ခံန့ၣ်နီၤ, ကပျံၤတၢ်ယဲၢ်နီၤ. တ့ထီၣ်ဝဲဒၣ်ဒီးလီၢ်မံလီၢ်ဃဲ မံနီၤ. မံဝဲတပူၤတယံၤဒီးတဝီဖဲကွၢ်ကၠိတဝီဖျါန့ၣ်နီၤ. ဒီးတၢ်တဲဒၣ်လၢ မူဆ့ၣ်ဒီးတဘျီဒီး ဆိကမိၣ်ဒီးပှၤကလဲၤခူၣ်လီၤက့ၤပှၤသံမတၤကိးဂၤလၢသုနီၤ. ဒီးတၢ်တဲဒၣ်လၢဖုတက့ၤဘီန့ၣ်နီၤ, တုၤလၢဂီၤခီတဘျီန့ၣ်နီၤ, ပှၢ်တဝီဖျၢၣ်လီၤဆီနၤ ဂီၤခီလံဒီး ထိတအိၣ်အိၣ်ဆီတအိၣ်နီတမ့ၢ် ထိတကိးဆီတကိးထီတကိးယါလဲၣ်နီၤ. တဘျီလီၤဒုးဒီး အဝဲဒၣ်န့ၣ် တုၤလၢမုၢ်ဝါထီၣ်ဂီၤလီၤန့ၣ်ဒီး ဖိဒိၣ်က့ဘီဒုးဒီး မၤအီၣ်တ့ၢ်အီၣ်ဝဲတၢ်တစဲးတမှဲန့ၣ်နီၤ, ကျီန့ၢ်သ့ကျုၢ်ဝၣ်ကျုၢ်ဒီး ဖီချီထီၣ်ကီး မ့ၤချီထံဖိအီၣ်ဝဲဝံၤဒီး အဝဲဒၣ် လဲၤဆှၣ်က့ၤဒၣ်လၢတဝီဖျၢၣ်န့ၣ် လဲၤကွၢ်ဝဲနီၤ, တဝီဖျၢၣ်န့ၣ်လီၤဆီဒိၣ်မးနီၤ, ဖဲမဟါကဟဲဒီးဟံၣ်အိၣ်တဘျုးမးဖျၢၣ်နီၤ, ဟဲဒၣ်တဝီဒုးတၢ်လီၢ်တတီၤဒီးဟံၣ်မးတဖျၢၣ်မးတအိၣ်ဘၣ်နီၤ, ဘၣ်ဆၣ်သနာ်က့န့ၣ်နီၤ, အဝဲဒၣ်ဟံၣ်အလီၢ်ဒုးအိၣ်နီၤ, သ့ၣ်ထူအကုၤအကျီၢ်အလီၢ်ဒုးအိၣ်, ဒီးတၢ်သွၣ်ခိၣ်အလီၢ်ဒုးအိၣ်နီၤ, တၢ်သွၣ်ခိၣ်ဒုးအိၣ်ဃးသံနီၤ, ဘၣ်ဒီးဘၣ်အိၣ်ဖးယံာ်လံ, ပှၤတအိၣ်လၢၤဘၣ်ဖးယံာ်လံ. ဖဲန့ၣ်တဘျီဒီး ဖိဒိၣ်က့ဘီဒုးနီၤ, တၢ်လဲၤခီဖျိမနုၤအခါဒုးတၢ်မနုၤလဲၣ်နီၤ, ဒီးအီၣ်တကိးအီတကိးဒီး အဝဲဒၣ် တဘျုးသဲးသၣ်ဒီးထးထံဒီး အဝဲဒၣ်ဒူဖိတဝီဖိစဲဒုးကဲက့ၤတၢ်မနုၤလဲၣ်နီၤ, အဝဲဆိကမိၣ်တဘၣ်လၢၤဘၣ်နီၤ, နာ်က့ဒုး တၢ်တဲဒၣ်လၢအဝဲဒုးတဆိကမိၣ်အါဆိကမိၣ်စှၤလၢၤက့ဘၣ်, အဝဲဒၣ်ကဆဲးလဲၣ်လီၤနီၤ, အဝဲဒၣ်လဲၤ တၢ်တဲဒၣ်လၢဖိဒိၣ်က့ဘီန့ၣ် အတၢ်လဲၤအီၤဒုးန့ၣ် ပာ်သးလၢကဃုက့ၤဒူ ကဃုက့ၤတဝီလၢအဂုၤအဂၤယါန့ၣ်မးနီၤ, အဝဲဒၣ်တဝီလၢအိၣ်တ့ၢ်အဖျၢၣ်န့ၣ် တၢ်ကဲထီၣ်သးတ့ၢ်သးဒီးဒ်လဲၣ်ဒုးပတသ့ၣ်ညါဘၣ်, တၢ်တဲဒၣ်လၢအဝဲပာ်တ့ၢ်က့ၤအဒူ ပာ်တ့ၢ်က့ၤတဝီ ပာ်တ့ၢ်က့ၤအတၢ်မၤဖဲ တဝီခိၣ်တဝီနၢ်ဖဲန့ၣ်ဒီး အဝဲဃုထၢပာ်လီၢ်ဒီး အဝဲဒၣ်လဲၤလီၤ. တဘျီန့ၣ်အဝဲလဲၤနီၤ, လဲၤလဲၤလဲၤဖးယံာ်နီၤ ထံၣ်ညါအံၤ, အဝဲလဲၤလဲၤလဲၤဖးယံာ်လီၤန့ၣ် တၢ်တဲဒၣ်လၢ တုၤလၢသံၣ်ဃာ်တဘ့ၣ်နီၤ, အသံၣ်ဃာ်န့ၣ်နီၤ တၢ်တဲဒၣ်လၢအဝဲဒၣ် ပှၤသူၣ်တ့ၢ်ဝဲဒံဖိဘုဖိလၢပူၤကွံာ်ဒုဒီး မဲထီၣ်တ့ၢ်ဝဲအိၣ်နာ်က့တၢ်ခဲဘံၣ်ခဲဘၢ, ဒီးအဝဲထံၣ်ဝဲလၢဒံဆံၣ်ဖိသၣ်နီၤ တမုၢ်ဒၣ် ဒံဆံၣ်ဖိမုၢ်ဒုလီၤဆီဘၣ်, အါတက့ၢ်ပထံၣ်ဒီး ဖဲန့ၣ်လဲၤ ချံခံချံဖိဒီး အမုၢ်န့ၣ်ကတၢၢ်လီၤ. တမုၢ်ဒု ဖုတကံဘီ တၢ်တဲဒၣ်လၢအဝဲဒၣ်န့ၣ် ဒီးဘၣ်ဆၢဘၣ်တီၤအဝဲဒၣ်ဟံးန့ၢ်ထၢၣ်ဒီး ဘ့ပၢနွဲထၢၣ်မးနီၤ, တၢ်မ့ၢ်အဝဲဃုဝဲအသၣ်န့ၣ် တဖျၢၣ်ဖိတဖျၢၣ်ဖိန့ၣ်နီၤ တဘၣ်လဲၤဖးယံာ်ညါ, တဘျုးခါမးန့ၣ်န့ၢ်တဖျၢၣ်တၢ်, အမဲထီၣ်ဝဲတဂ့ၤဘၣ် အိၣ်ဒီးသ့ၣ်ကဒုဝၣ်ကဒုတၢ်ခဲဘံၣ်ခဲဘၢ အဝဲဒၣ်ဘ့ဝဲနီၤ, ဘ့ဝဲလီၤဃုဝဲအမုၢ်န့ၣ်, ဃုဝဲလၢအမုၢ် အမုၢ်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 ဖီဖီဖီလီၤန့ၢ်ဒီးတဖျၢၣ်လၢာ်လၢာ်လၢာ်, ဝ့ၢ် တၢ်လီၤဆီတမံၤနၤဧၢနီၤ, ဒ်ဆံၣ်ဒ်မုၢ်ဆံၣ်တမုၢ်ဒု တဘူးလံဘၣ်နီၤ ဟးတၢ်အံၤ ဘၣ်ဆၣ်သနာ်က့တၢ်တဲဒၣ်လၢ အတကတၢၢ်ဒံးနီတထံၣ်ဘၣ်နီၤ, အဃိန့ၣ်ဒီး အဝဲဒၣ်န့ၣ် လီၤကမၢကမၣ်အံၤနီၤ အဝဲဒၣ်တဘ့လီၤဝဲဘၣ် ထံၣ်ဝဲအသၣ်ဒုအိၣ်ဒံး, အတၢ်ဆှၢဝဲဖဲသံၣ်ဃာ်ဝဲန့ၣ်နီၤ ဒ့ဘူးထီၣ်ဘူးထီၣ်ဘူးထီၣ်လၢလ့ဖးဒိၣ်တဘ့ၣ်ဃီဒံးနီၤ, အါ တဘျီလီၤဒုး ဖုတကံဘီန့ၣ်ဒုး ဘၣ်ပျံၤဘၣ်ဖုးဒီးက့လီၤနီၤ, ဒ်ဆံၣ်မုၢ်တမုၢ်အံၤဒုး မ့ၢ်အခီၣ်ထံးအမိၢ်ပှၢ်အိၣ်ဖဲလဲၣ်နီၤ တၢ်ဆှၢဘူးထီၣ်လၢလ့ဃာ်သံတဘ့ၣ်အခီၣ်ထံး, တဘူးလၢၤလၢ အဝဲဒၣ် ခုးခၢၣ်သးဘၣ်တ့ထီၣ်ဒ့လီၤလၢၤဘၣ် ဘူးက့ၤလၢခုးနၢၣ်ထံတရံးထံး, ဘၣ်ဆၣ်သနာ်က့နီၤ တၢ်တဲဒၣ်ဖုတကံဘီန့ၣ် အဝဲဒၣ်ကွၢ်ခိၣ်ကွၢ်ဃၢၤလၢတၢ်လီၤဆီဒိၣ်ဘၣ်ဒီး ဒွဲကလဲၤညါကွၢ်လၢလ့တဘ့ၣ်န့ၣ်, ဒီးအဝဲလဲၤဝဲန့ၣ် လဲၤဝဲလဲၤဝဲလဲၤဝဲဒီးထံၣ်ဝဲလ့ပူၤတပူၤဒီး နမ့ၢ်အိၣ်ကနံၣ်အိၣ်ကနၣ် နမ့ၢ်ဝၢ်လီၤဒီး ကတြီနၢ်စံၣ်တြီနၢ်ကၠိယဲၢ်, ဒီးတၢ်တဲဒၣ်လၢ အဝဲဒၣ် ဖုတကံဘီန့ၣ် ဃုလီၢ်ဃုကျဲလီၢ်ဃု တဘၣ်ယဘၣ်ဟဲတုၤဖဲလီၤဘှံးလီၤတီၤလံ, အဝဲဖီတ့အီၣ်ပာ်လီၤလီၢ်ဘၣ်လီၤကျဲဒီး အဝဲဒၣ်ဝဲန့ၣ်လၢလ့ပူၤဒီး ကအိၣ်ဘှံးအိၣ်သါကမံဖဲလီၤ ဆိကမိၣ်ဝဲ, ဆိကမိၣ်ဝဲဒီး အဝဲဒၣ်စံၣ် အဝဲဒၣ် ခုး သံၣ်အလီၢ်လံၤအိၣ်ကဲအံၤနီၤ ပှၤမၤအီၣ်ခုးမၤအီၣ်သံၣ်အလီၢ်လံၤအိၣ်ကဲအံၤဒုး ဘၣ်တဘၣ်ဒီးဒူဖိတဝီဖိ တဘူးတယံၤကအိၣ်ဝဲဖဲတဖျၢၣ်, ဒီးတၢ်တဲဒၣ်လၢနီၤ အဝဲဒၣ်န့ၣ် ပျံၤလီၤသးလၢလ့ကဆူးဒီးမံဖဲန့ၣ်လီၤ. တၢ်တဲဒၣ်လၢနီၤ မုၢ်ဟါလီၤကယီကယီဒီး အထီၣ်ဝဲက့ၤသီၣ်တဒူၣ်နၤ, ထီၣ်က့ၤသီၣ်တဒူၣ်နၤ, ထီၣ်တဒူၣ်ဒုး တမ့ၢ်ထီၣ်ဒၢဘၣ်နီၤ ထီၣ်မံနီၤ, ဒီးဖုတကံဘီန့ၣ် အဝဲဝီထီၣ်ကီး အဘၣ်မဲလီၤနၤ ဝဲဒုးထီၣ်တဒူၣ်ဒီး ကဘၣ်ဘၣ်ဒံးအတဒၢနီၤ ဆိကမိၣ်ဒုးလီၤဘဲ, ဒီးတၢ်သူဟီၣ်ဘီၣ်ယံၤနီၤ ဟးအီၣ်ဘၣ်အီၣ်မ့ၤဝါဒီးအံသၣ်လီၤနီၤ ဒီးအဝဲကွၢ်ဝဲနၤ, အဝဲကွၢ်ဝဲကွၢ်ဝဲကွၢ်ဝဲထီၣ်တဒူၣ်ဒုး, တဒူၣ်ဒိၣ် တဒူၣ်ဒိၣ် တဒူၣ်ဒိၣ်နီၤ, တၢ်ဃိန့ၣ်ဒီးဖုတကံဘီနီၢ်ကၢ်ဒၣ်ဝဲဒုးဒီး အဝဲဒၣ် ဟဲက့ၤထီၣ်ဝဲကယီကယီလၢလ့ခိၣ်ဒီး တၢ်တဲဒၣ်လၢဝဲဒၣ်န့ၣ် တပာ်သီၣ်တပာ်သဲတၢ်ဘၣ် တၢ်ပှၤကညီဃုအီၣ်ဃုအီၣ်မၤညီနုၢ်တၢ်ဘၣ်ဃးလၢခ့ပူၤပှၢ်ပူၤလီၤမးနီၤ, တၢ်အဃိန့ၣ် အဝဲပာ်လီၤသးလၢကလဲၤကျီဝဲထီၣ်တဒုနီၤ, အဝဲဒၣ်ကလဲၤကျီဝဲမးနီၤ, အဝဲဒၣ်မၤ လၢကျီအကျါမၤဘၣ်လီၤမးနီၤ, မ့ၢ်ကလဲၤဆဲးဝဲ ကလဲၤကျီဝဲ ကလဲၤကွံာ်ဝဲလၢဃ့ဧါ အဝဲလဲၤဂီၤကယီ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 ဒီး တၢ်တဲဒၣ်လၢ အဝဲကကျီထီၣ်လီၤနီၤ, ထီၣ်တဝီဒီးဟဲက့ၤဖဲ ဒ်တရၢၣ် ဒ်ဆံၣ်ဃ့ ဒ်တမုၢ်ဒီး တၢ်န့ၣ်ဟဲက့ၤဘူးထီၣ်လၢလ့ပူၤလီၤ. အဝဲသ့ၣ်ကကျီဝဲန့ၣ်နီၤ, ထံၣ်တဘျီန့ၣ်န့ၣ် တၢ်ကလုၢ်သီၣ်မးလၢအလီၢ်ခံန့ၣ်နီၤ. တၢ်ကလုၢ်သီၣ်န့ၣ်မး ကျီယမိၢ်ထီၣ်တဂ့ၤ တဲဝဲဒၣ်. ဝဲတက့ၢ်ဘီ ခိၣ်ကဖီနၢ်ကဖီလီၤမးလၢပှၤဖိသၣ်လၢဝဲဒၣ် သူၣ်ထီၣ်သးဖျိးတၢ် ပှၤဖိသၣ်လၢမဲာ်တထီၣ်ခီတထီၣ်ဒံးဘၣ်နီၤ. တဘျီန့ၣ်ဒၣ်နီၤ မ့မ့ၢ်လၢဖုတက့ၢ်ဘီဒုနီၤ တက့ၢ်ဖီၣ်န့ၢ်ထၢၣ် တက့ၢ်ဖီၣ်န့ၢ်မီၤလၢၤဘၣ်. တၢ်တဲဒၣ်လၢပတလဲၤလီၤဝဲလၢခုးသံၣ်ဃာ်အပူၤန့ၣ် ခုးလီၢ်လံၤခုးဃာ်ဖဲန့ၣ်အပူၤန့ၣ် ကံၣ်လီၤကံၣ်လီၤတလၢဝဲဒၣ် တအိၣ်လၢဝၣ်ဒိၣ်တကျါန့ၣ်နီၤ. တဘျီန့ၣ်ဒုး ဘၣ်တဲာ်ဝၣ် ဘၣ်တဲာ်သ့ၣ်အတၢ်မုၢ်ဟါလီၤကယီကယီန့ၣ် လါဒုးကပီၤကယီကယီ ကံၣ်ဝဲဒီးဃဲၤတဘ့ၣ်န့ၣ်န့ၣ် ဃဲၤမၤကိၤဃဲၤဖးဒိၣ်တဘ့ၣ်န့ၣ် တၢ်ဂုၤကပာ်နီတမံၤလၢၤဘၣ်. တဘျီန့ၣ်န့ၣ်ဒုး အဝဲဒၣ်န့ၣ် ကံၣ်လီၤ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  ပတလၢထီၣ်ဝဲဒၣ် ဝၣ်ဒိၣ်ဒီးတအိၣ်လၢထံကျိဖိတဘိဒီး အလီၤဘှံးမးဝဲဒၣ် ပာ်ခူသူၣ်သးအိၣ်ခူသူၣ်ဝဲဖဲနီၤ. အိၣ်ဘှံးအီၣ်မၤထံဖဲထံကျိဖိတဘိနီၤ. တဘျီန့ၣ်န့ၣ် တၢ်တဲဒၣ်လၢဖုတက့ၢ်ဘီနီၤ ကဒၣ်ဝဲန့ၣ် ဘၣ်ယိၣ်ဘၣ်ဘှီဘၣ်ကိၢ်ဘၣ်ဂီၤက့လီၤ. တဘျီညါဒုး တၢ်တဲဒၣ်လၢအဝဲဒၣ်န့ၣ်ဒုး ဆိကမိၣ်တၢ်တဘၣ်လၢၤဘၣ်နီၤ ဟးဖံးဟးဖျိးလံ. က့ၤလၢဒူက့ၤလၢတဝီတဘၣ်လၢၤဘၣ်နီၤ. အဝဲပာ်လီၤသးလၢကဟးတၢ်မူတၢ်နီၢ် ကဟးအိၣ်က့ၤလီၤဃုကကျဲလၢအဂၤဒီး ကသူၣ်ဘုသူၣ်ဒီး ခဲလီၤဘုချ့မးတအိၣ်လၢၤဘၣ်ဒီး တၢ်န့ၣ်အိၣ်တ့ၢ်လၢကၠီနီၤ. ဖဲန့ၣ်တဘျီဒၣ် ဖုတက့ၢ်ဘီနီၤ ကဒၣ်ဝဲန့ၣ်န့ၣ် ဒွးဒုးလၢမုၢ်ဝါမးဒီး တၢ်ကဘၣ်က့ၤဖီၣ်န့ၢ်က့ၤဝဲဒၣ် တၢ်ဘုဘ့ၣ်ဟုသး တၢ်ဘုချ့နီၤ မၤတၢ်အံၤဒုး ဟးအိၣ်တဘၣ် ဟးအိၣ်တပိၤလၢၤဘၣ်နီၤ. ဒီးတၢ်တဲဒၣ်လၢ အဝဲဒၣ် မံနၢ်ကံၣ်မံနၢ်ကၠိဝဲ အဝဲဒၣ် ထံကျိနံၤဖဲနီၤ တၢ်တနၤန့ၣ် တုၤလၢမုၢ်ဝါလီၤ ကစၢ်ခိၣ်သၣ်ဃံဆါမး ခီၣ်ဒ့ လိၤဆါဒီးတဂၤနီၤ ဘၣ်တိၢ်ဘၣ်ထဲးနီၤ. ဒီးမုၢ်ဆ့ၣ်ထီၣ်ဒီး အဝဲဒၣ်ဟဲက့ၤထီၣ် ဘၣ်တကဲလၢၤဘၣ်နီၤ အိၣ်ဘှံးဝဲတုၤလၢမုၢ်ထူၣ်ထီၣ်ဒီး တီဘၣ်အိၣ်ဘၣ်က့ဘၣ်နီၤ အဝဲအိၣ်ကဟုဖၢလၢထံလီၤ ဒီးဟဲက့ၤထီၣ်ဝဲ ဟဲက့ၤထီၣ်ကွၢ်က့ၤဝဲဒၣ်ထၢၣ်အမီၤ ဟဲက့ၤထီၣ်ကွၢ်က့ၤဒၣ်ဘုဘ့ၣ်ဘုသးနီၤ ထီၣ်ကနွံထီၣ်အီၣ်ပသံးတၢ်နီၤ လၢကျါတ့ၢ်နီၤ. ထံၣ်ညါန့ၣ်လီၤဒုး မ့မ့ၢ်လၢဖုတက့ၢ်ဘီဒုး မၤတဘၣ်လၢၤဘၣ်နီၤ တထံၣ်ညါအံၤဒုး အဝဲပာ်လီၤသးလၢ တဘျီညါဒုး မ့ၢ်တိၢ်တၢ်ကီတၢ်ခဲ မ့ၢ်တိၢ်တၢ်တဘၣ်တပိၤဒုး ကယၤဝဲက့လီၤ. တၢ် ကၢ်သူၣ်အ့န့ၢ်သးအံနီၣ်က့လီၤ. အဂ့ၢ်ဒ်အံၤ အဘုဘ့ၣ်ဟုသးတအိၣ်လၢၤဘၣ်. မူဒီးအီသံဒီးဝံၤ အဝဲဒၣ်ဆိကမိၣ်ဒၣ်လၢဖုၣ်ယၤန့ၣ် ဘျီန့ၣ် အဝဲဆဲးလဲၤဝဲလီၤ. အဝဲဆဲးလဲၤဆဲးလဲၤဝဲဆဲးလဲၤတုၤလၢပှၢ်ဒိၣ်ပှၢ်ယိၤတတီၤန့ၣ်, ပှၢ်ဒိၣ်ပှၢ်ယိၤတတီၤအံၤနီၤ ပှၢ်ပျ့ၤမုၢ်ဆၢၣ်ဘိသ့ၣ်ကဒုဝၣ်ကဒုချၢၣ်အဖီအဝဲဒုးကတံၤကတူထီၣ်ပှၢ်ယုၢ်ကျါနီၤ. တၢ်လီၢ်တတီၤအံၤန့ၣ် မုၢ်ဆၢၣ်ဃီလၢတက့ၢ်န့ၣ် တၢ်ဖျါမၤခုၣ်ယုၢ်နီၤ တၢ်တကပီၤတဒိၣ်ဘၣ်. အဝဲလၢာ်ဝဲလၢာ်ဝဲ မၤသးဒ်သိးတၢ်ဆၣ်ဖိကီၢ်ဖိကညီၤကအုသီၣ်နီၤ. အဝဲဒၣ်လဲၤကစီၤဝဲဘူးဒီးဘူးဒီး တၢ်အဝဲလဲၤတၢ် က့ၤလၢအဂုၤအဂၤတဘၣ်ဘၣ် က့ၤလီၢ်ခံဒီးတညီလၢၤဘၣ်. လဲၤကွၢ်ဝဲနီၤ ထံၣ်ပသ့ၣ်မးဝဲနီၤ အဝဲဒၣ်တၢ်သူၣ်ဖးဒိၣ်တဒုနီၤ. တၢ်သူၣ်ဖးဒိၣ်တဒုန့ၣ် တၢ်တဲဒၣ်လၢအဝဲဒၣ်န့ၣ် ဖီဝဲဒၣ် သ့ၣ်ကပၤဖျိဖျိနီၤ လဲၤဘိအီၣ်ဝဲဒၣ်ကွဲဒိၣ်အနီၤ. တဘျီန့ၣ် ဖုတက့ၢ်ဘီဆိကမိၣ်ဒုး ထံၣ်ညါဒုး မ့ၢ်တၢ်သူဒုး မ့ၢ်ထံၣ်သးဒုး သးဘျးလံ ကစၢ်ဒီးမၤတကဲအီၤလၢၤက့ဘၣ်. အဃိန့ၣ် တချုးတၢ်သူထံၣ်သးဝဲဒုး သးဘၣ်လဲၤစဲးအီၤလီၤ. အဝဲလဲၤဂီၢ်ဝဲန့ၣ် အဝဲလဲၤဂီၢ်ဝဲကယီကယီကယီ အဝဲ လဲၤယီၤသ့လၢကယီကယီဒီး ဆၣ်ဖိကီၢ်ဖိယၤနၢ်ဒ့နီၤ အတၢ်နၢ်ဟူ အတၢ်အိၣ်ဂၢၢ်မး တဘျီဖုတက့ၢ်ဘီန့ၣ် အိၣ်မးဂၢၢ်ဂၢၢ်ဝဲသ့ၣ်ကပၤန့ၣ်နီၤ ဘၣ်ယိၣ်ထဲတၢ်သူကထံၣ်အီၤန့ၣ် တၢ်သူနၢတၢ်ဖံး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  တၢ်သူကွၢ်ကွၢ်ဃီၤထံၣ်တၢ်နီတမံၤဘၣ်နီၤ တၢ်သူဒုးအ့န့သီကညီၤတၢ် ဒီးဘုအီၣ်ဝဲကွဲဒိၣ်န့ၣ် ဘုဒီးအီၣ် ဘုဒီးအီၣ် ဘုဒီးအီၣ်နီၤ. ဖုတက့ၢ်ဘီဆဲးလဲၤကယီကယီကယီ လဲၤစံၣ်တဖိဝဲလၢဆ့န့ၣ် တၢ်သူနၢ် ဖုတက့ၢ်ဘီစံၣ်တဖိလီၤ နၢ်ဟူလီၤကွၢ်ဝဲဒၣ်ကိးပသူလီၤ. တၢ်ကပီၤလီၤဖုတက့ၢ်ဘီအံၤလီၤနီၤ တၢ်လဲၤဖုတက့ၢ်ဘီန့ၣ် ဖးဖျဲၣ်ညါနီၤ ဖုတက့ၢ်ဘီလဲၤစံၣ်ကီးကျီညါဝဲတၢ်သူတဒုနီၤ ကျီညါဝဲကပၤလီၤလဲၤန့ၣ် အစုဒီးဖးဆူၣ်ညါနီၤ ဖုတက့ၢ်အိၣ်ဒီးဂံၢ်တဘါယံလီၤ. တဘျီန့ၣ်န့ၣ် တၢ်တဲဒၣ်လၢ ကျီဝဲထံၣ်လီၤန့ၣ် တၢ်သူဒုနာ်က့ဒု လီၤဆ့ၣ်နီၤတကံထီနီၤ ပဂဲၤဆၢထၢၣ်ဒီးကိးပသူဒီး စံၣ်ဝဲနီၤ ပျံၤဘၣ်ဖုတက့ၢ်ဘီနီၤ စံၣ်ဝဲဒၣ် စံၣ်ဝဲတကုာ်ဒီး တကဲလၢၤက့ဘၣ်ဒီး လီၤတကူၣ်ဝဲဖဲန့ၣ်န့ၣ် ဒီးအသွံၣ်ဒီးထံဒီးဟုဖၢလီၤလဲၤနီၤ ဖုတက့ၢ်ဘီကျီဒီးကျီလၢသူၣ်လၢသးဃဲၤဒီးအ့ၣ်ယဖုတက့ၢ်ဘီဂံၢ်ဆူၣ်ယဲ တဘျီဖုတက့ၢ်ဘီန့ၣ်ဒီး တၢ်သူဘုအီၣ်ကွဲမုၢ်ကၢလီၤတ့ၢ်ဝဲလီၤတဲာ်တ့ၢ်အိၣ်လီၢ်ခံလီၤယဲ အဝဲထုးထီၣ်အီၣ်က့ဝဲသးတစဲးဘျီ ပှၤလဲၤဃီၤဝဲန့ၣ် လဲၤဃီလီၤပှၤန့ၢ်တၢ်သူလံနီၤ, ကျီသံမူၣ်ကျီသံနီၢ်က့ၤဝဲ, တဘျီလီၤဒီးအဝဲပူၤလီၤမ့ၣ်အူဖးဆါ, ဒီးကးအီၣ်ဝဲတၢ်သူဒုန့ၣ်, ဃိအဝဲကးအီၣ်ဝဲ မ့ၢ်ဘီအီၣ်ဝဲယလဲၣ်နီၤ, အီၣ်ဝဲတဂၤန့ၣ် အီၣ်ဝဲတဂၤန့ၣ်လီၤဒုး လၢခ့ဒိၣ်ပှၢ်ယိၤပူၤလီၤဒုး, အဝဲဒၣ်ဒုး ပကတဲက့ၤတ့ၢ်မးလၢအဝဲဒၣ်ဟးမုၢ်ဟးဖျိးလံနီၤ. တၢ်ဃိနီၤ ဖုတက့ၢ်ဘီဒီး ပာ်လီၤသးလၢကဃုလီၤကဃုကျဲကဃု, လီၢ်အိၣ်လီၢ်ဆိးကသူၣ်ဘူၣ်ဖျးဘူၣ်အတၢ်တအိၣ်နီတမံၤလၢၤဘၣ်. အဃိန့ၣ်အဝဲဒၣ်န့ၣ် န့ၣ်ထီၣ်ဝဲတၢ်သူတဒုဒီး အီၣ်ဝဲဒီး ကးဃ့ထီၣ်ဝဲတနီၤဒီး အိၣ်ဝဲလၢပှၢ်ဒိၣ်ပှၢ်ယိၤယဲနီၤ. တၢ်ဃိနီၤ ဖုတက့ၢ်ဘီအဂ့ၢ်ဒုး အကူၣ်တၢဒုး ယကတဲန့ၢ်သုဆိတုၤဖဲလီၤ ဒီပုၢ်ဒီဝဲၢ်သ့ၣ်နီၤ. အဃိန့ၣ်ဒုးဒီး အကူၣ်ခံဒုတယံာ်ဘၣ် ယကပာ်လီၤန့ၢ်သုနီၤ. ယမၤမ့ၢ်ချုးနီၤ တၢ်ဆၢကတီၢ်ဒုးလၢာ်န့ၢ်ယၤဖဲလီၤနီၤ, ယကတဲန့ၢ်သုလၢလီၢ်ခံတဘျီနီၤ. တၢ်ဘျုးဒိၣ်မးနီၤ, ယွၤဆိၣ်ဂ့ၤ.